Hello ကိးဂၤဒဲးနီၤ, တနံၤညါအံၤန့ၣ် လါ July 24 သီနီၤ, 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် ယအိၣ်ဝဲဒၣ်လၢ Lincoln, Nebraska, ဒီးတနံၤညါအံၤန့ၣ် ယပာ်ဒီးတၢ်ဂီၤနီၤ, ဒီးပှၤသံကွၢ်ယၤဝဲန့ၣ် ပှၤမဲာ်ဒိးတဂၤန့ၣ် မ့ၢ်ဝဲဒၣ်မုၢ်တူစ့ဖိမ့ၢ်ဧါ, ဒီးအဃိသတးန့ၣ် ယကမၤကၤထီၣ်ပယၤနၤ မုၢ်တူစ့ဖိ အ signature စ့ဖးဂီၤတမ့ၢ်န့ၣ် သုကွၢ်စၢ်ဝဲလီၤဂာ်မုၢ်တူစ့ဖိယၤ လီၤဂာ်မုၢ်တူစ့ဖိယၤ, အဝဲန့ၣ် ယကမၤသရၣ်မ့ၢ်ဆဲးလီၤနၤသးနီၤ, အဝဲကဲယသရၣ်ဖးဒိၣ်နီၤ လၢဒဲကဝီၤပူၤလံၤလံၤနီၤ, အဃိသတးန့ၣ် ခဲအံၤန့ၣ် သရၣ်အိၣ်လၢ Lincoln, Nebraska ယမ့ၢ်နီၤ, အဃိသတးန့ၣ် အိၣ်ဆူၣ်အိၣ်ဆူၣ်နီၤ, အဃိသတးန့ၣ် သရၣ်မ့ၢ်ဆဲးလီၤန့ၢ်သးကဲဖိ ယမံၤမ့ၢ်လၢ ပိာ်မူနီၤ, ပှၤတဲလၢ တနံၤညါ အရဲၣ်မံၤထီၣ်အသီတယုၢ်လၢ မုၢ်တူစ့ဖိ, တမ့ၢ်လၢ KNU မုၢ်တူစ့ဖိဘၣ်, အမဲရကၤမုၢ်တူစ့ဖိ, တဘျီဃီဒီးသရၣ်မုၣ်ဖိတဂၤအံၤ ပအိၣ်သကိးမၤသကိးဘၣ်ဒၣ် သိၣ်လိဘၣ်လၢ TBC ကၠိလၢမဲၢ်ရမူ ကဲကၠိသရၣ်, သိၣ်လိဘၣ်ဒီးမုၢ်ဒိၣ်မး, ဒီးခဲန့ၣ် ပလီၤဖးလီၤပသး အနံၣ်လၢအဆံဘျဲၣ် ခဲန့ၣ်ပထံၣ်လီၤဘၣ်ပသး, ဒီးပထံၣ်လီၤဘၣ်သးလၢ တနံၤညါလၢ လ့ခၢၣ်ပှၤတဝၢဃုဖၢ လၢပှၤတဝၢရူစ့ပာ်ကီၤအဂီၢ်, ဒီးပထံၣ်လီၤဘၣ်ပသးခုဒီးပမၤသကိးဘၣ်ဒၣ်, ဒီးတနံၤညါ တသ့ၣ်ညါလီၤဘှံးလီၤတီၤ ဆိကမိၣ်သးလၢ ဆဲးငါန့ၣ်လီၤ ဟဲက့ၤတုၤလၢဟံၣ်လီၤ ယီၢ်ဒ့တဘိဝံၤဒီး တန့ၣ်လၢ တၢ်ဘှံးတၢ်တီၤလီၤတက့ၢ်. အဝဲန့ၣ်မ့ၢ်နီၤ တနံၤညါအံၤန့ၣ် လၢမဟါကတနံၤဟါလီၤခီလံၤလံၤန့ၣ်နီၤ ယဟဲတုၤဝဲဒၣ်လၢ Lincoln, Nebraska ဒီးယဟဲအိၣ်ဝဲဒၣ်လၢသရၣ်ဟံၣ်ဖဲအံၤနီၤ, ဒီးတနံၤညါအံၤန့ၣ်နီၤ အဝဲ Lincoln, Nebraska မၤဝဲဒၣ် event တခါမ့ၢ်နီၤ ကဲတၢ်ထူပြၢပီၤသရၣ်, တၢ်ထူပြၢပီၤနီၤ, ဘျီပိာ်မုၣ်ပိာ်ပှၤနီၤ, ဘျီဒ်န့ၣ် အဝဲန့ၣ် အဝဲသ့ၣ်မၤဝဲဒၣ် fundraiser ဝဲအံၤလၢ ကဒုးအိၣ်ထီၣ်ဝဲဒၣ်မနုၤလဲၣ်သရၣ် ကညီပှၤတဝၢအဝဲၤဒၢမ့ၢ်နီၤ အရူမ့ၢ်နီၤ လၢအဝဲန့ၣ် Lincoln, Nebraska ဖဲအံၤ, အဃိသတးန့ၣ် သရၣ်န့ၣ်တဲပျးစၢ်ဝဲ Lincoln, Nebraska ပှၤကညီတဝၢအဂ့ၢ်တစဲး ဒ်သိးပှၤအိၣ်ဂီၤဆံးအါဒီး အဝဲန့ၣ်တၢ်အိၣ်သးသ့ၣ်မနုၤသ့ၣ် န့ၣ်ခဲအံၤ သ့ၣ်ညါတလီၤတံၢ်ယၤဒီး ပှၤတဝၢဒုး ပှၤကညီတဝၢဒုး မ့ၢ်ဘျီဘျီဟးလၢ Lincoln ဝဲန့ၣ် ဘူးလၢကယီၤသံလီၤသး တနံၤညါအံၤလၢဘီကရီန့ၣ် ကတံာ်မံ ပှၤကညီဒီဒူၣ် ဆိကမိၣ်သး ပမ့ၢ်အိၣ်ဒၣ်ပတၢ်အဂၤလၢပအိၣ်စါဒံစါဂၤ တုၤလၢအမၤမိၢ်ပှဲၤဒံးလီၤ ပှၤကညီအသံဖိဒီး အယၤသ့ အဃိသတးန့ၣ် တနံၤညါအံၤပှၤကညီဒီဒူၣ်နီၤ ဒီးယဟဲန့ၣ် အကဲဝဲဒၣ် ယဆိကမိၣ်လၢယဟး ယဟဲ တၢ်ကူၣ်ခါဒံးမ့ၢ်နီၤ ယအဲၣ်ဒိးဟးလိာ်ခိၣ်လိာ်ကွဲက့ၤ ဒီးအဲၣ်ဒိးဟးအိၣ်ကိးဝဲဒၣ်ပှၤကညီတဝၢက့ၤမ့ၢ်နီၤ ဒီးယဟဲဘၣ်ဆၢဘၣ်တီၤဒီး ဆိကမိၣ်သးလၢအဝဲန့ၣ် ကထၢဝဲဒၣ် ပကတဲတၢ်လဲၣ် တိၢ်မၤဘူၣ်မ့ၢ်နီၤ လၢပှၤဃ့ၢ်မှံဟးဖျိးဒီး ကွၢ်လၢကန့ၢ်လီၤမ့ၢ်နီၤ အဃိသတးန့ၣ် ခဲအံၤန့ၣ် ကပျးန့ၢ်သု video လၢပထၢတိၢ်မၤဘူၣ်န့ၣ် အဝဲန့ၣ် ယ video ခဲအံၤယ upload တန့ၢ်ဘၣ် okay နီၤ ဒ်လဲၣ်ဂ့ၤသ့ၣ်နီၤ တနံၤညါအံၤန့ၣ် အဝဲသ့ၣ်မၤတၢ်ဟူးတၢ်ဂဲၤခိၣ်သ့ၣ်အီၤဒ်န့ၣ် လၢကမၤအါထီၣ်စ့လၢတၢ်ကဒုးထီၣ်ကညီဝဲၤဒၢနီၤ နာ်က့သ့ၣ် ပဟဲဒ်န့ၣ် သရၣ်လၢဖဲအံၤနီၤ ဒီးအဝဲန့ၣ် ပှၤလၢအမၤသကိးတၢ်တီခိၣ်ရိၣ်မဲဖဲအံၤစ့ၢ်ကီးနီၤ မၤစၢၤစ့ၢ်ကီးဒၣ်လၢပဟးထၢဝဲဒၣ်တိၢ်မၤဘူၣ်လၢအဝဲန့ၣ် ပှၤဟဲကွၢ်တၢ်ဖိအကျါနီၤ အဃိသတးန့ၣ် ပဒိးန့ၢ်ဒၣ်တိၢ်မၤဘူၣ်ဆံးအါလဲၣ်သရၣ် ပဒိးန့ၢ်ဘၣ်တိၢ်မၤဘူၣ်တမၢခံဖီမ့ၢ်နီၤ အဃိသတးန့ၣ် အဝဲန့ၣ် မ့ၢ်ဝဲဒၣ်တၢ်ဖးဒိၣ်ညါနီၤ ဘၣ်မနုၤဃိလဲၣ် ပှၤဟဲန့ၣ် အိၣ်ဖဲအကြၢးလီၤမ့ၢ်နီၤ ပမ့ၢ်ထိၣ်တြီၤဒီးယလဲၤလၢအဝဲန့ၣ် South Dakota ဘျီန့ၣ်နီၤ ပှၤဟဲန့ၣ် ကအိၣ်ဝဲဒၣ် သၢပူတပူမးန့ၣ် ပအိၣ်လီၤနီၤ ဘၣ်ဆၣ်ဒီးအဝဲန့ၣ် သူၣ်ဘီၣ်သးစၢ်သ့ၣ် ဒီးပှၤကမျၢၢ်ဖဲအံၤသ့ၣ်နီၤ ဒီးအါတက့ၢ်ပှၤသူၣ်က့သးပှၢ်သ့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဘၣ်ဃးလၢတိၢ်မၤဘူၣ်မၤတီၤတပၤန့ၣ်မ့ၢ်နီၤ အဝဲသ့ၣ်သူၣ်ဆူၣ်သးဂဲၤသပှၢ်လီၤ အဃိသတးန့ၣ် တိၢ်မၤဘူၣ်န့ၣ်နီၤ ကလဲၤလီၤဝဲဒၣ်လၢပှၤဘၣ်ကီဘၣ်ခဲမ့ၢ်နီၤ အဃိသတးန့ၣ် ယအဲၣ်ဒိးမ့ၢ်စဲန့ၢ်သုသရၣ်ဖးဒိၣ်နီၤ ဘၣ်မနုၤဃိလဲၣ် ယပာ်ထီၣ်ဂီၤနံၤလၢ Facebook ဒီးတဲ အမဲာ်ကးတဂၤန့ၣ် ကဲဝဲဒၣ်မုၢ်တူစ့ဖိမ့ၢ်ဧါနီၤ အဃိသတးန့ၣ် သရၣ်နတဲပျးလၢနဟဲဒဲကဝီၤဖဲလဲၣ်ဘ့ၣ်ဒီးအဝဲန့ၣ် နသိၣ်လိလၢဒဲကဝီၤပူၤမ့ၢ် တချုးနဟဲထီၣ်လၢဒဲကဝီၤအဂ့ၢ်အကျိၤတစဲးတမှဲၤမး လၢတချုးလၢဟဲဒဲကဝီၤခါဒ်အိၣ်လၢကီၢ်ပယီၤ မၤတၢ်လၢ မြို့နယ်ပညာရေးမှူးရုံး ထီၣ်တဆီဆီလဲၤလၢ ဒၣ်န့ၣ်စရ့ ဒီးဟးလၢကီၢ်ပယီၤလီၤ ဟဲတုၤလၢ ဒုက္ခသည် လၢတၢ်ပၢၢ်ဆၢ ဟဲတုၤဆူဖံဖှ့ဘီလူၢ်တနံၣ် သိၣ်လိစၢၤလၢနီၣ်ဂံၢ် 1 ဖှ့ဘီလူၢ်တီၤထီကၠိတနံၣ် တနံၣ် တပှဲၤဒံးဘၣ်ဒီး မၤနဘျီလီၤလီၤ သံဆၢမဲာ်ရမိၢ်, သံလၢမဲာ်ရမိၢ်လီၤဒီး သိၣ်လိစၢၤဒၣ်ပၢၢ်တဘ့ၣ်န့ၣ် 16 နံၣ်, ဒီးသိၣ်လိစၢ်လၢခံတီၤသၢတီၤ လွံၢ်တီၤယဲၢ်တီၤ ထီၣ်တဆီ စီၤပၢၢ်တဖျိလၢ APC ဧါ FEC ဧါ တုၤတလၢ TPC ဧါ ထီၣ်ပီၢ်ဒီးဝဲကၠိဖိခံ တဒူၣ်တဒူၣ်ကန့ၣ်, ဒီးအါတက့ၢ်ပှၤကၠိဖိသ့ၣ်ညါယၤအါလီၤမး, ဒီးမၤမၤသကိးလၢ ပတုၤလၢကၠိသရၣ်ပတီၢ်န့ၣ် ယမၤဘၣ်ပတုၤလၢ TPC RTT မး ကၠိသရၣ် trainer လၢ Burmese လံာ် Burmese တပၤန့ၣ် အဃိသတးန့ၣ်လၢဒဲကဝီၤန့ၣ် သရၣ်သိၣ်လိဒၣ်စးထီၣ်လၢအဝဲန့ၣ် တချုးမၤနၢၤပျီလီၤတနံၣ်နီၤ, တစးထီၣ်လၢဖဲန့ၣ်နီၤ, ဒီးလၢမဲၢ်ရမိၢ်န့ၣ် တဆီဆီတုၤလၢအဝဲန့ၣ် ယထီၣ်ဝဲဒၣ် TPC နီၤ, အကဲဝဲဒၣ် Teacher Preparation အဝဲန့ၣ် center မ့ၢ်နီၤ, training ကန့ၣ်လၢကကဲထီၣ်ကၠိသရၣ်ခါန့ၣ် အဝဲသရၣ်သိၣ်လိဘၣ်ယၤလၢဖဲန့ၣ်နီၤ, ဒီးအဝဲန့ၣ်သရၣ်ကဲစ့ၢ်ကီးဝဲဒၣ် trainer လၢအအိၣ်လၢဒဲကဝီၤခါမ့ၢ်နီၤ, အဃိသတးန့ၣ် သရၣ်နဟဲလၢဒဲကဝီၤ, ဒဲကဝီၤဝဲလၢအမဲရကၤလၢဖဲလဲၣ်န့ၣ်လဲၣ် 2010, 2010, ယဟဲလၢ 2012, ဟဲလၢယမဲာ်ညါဝဲန့ၣ် 2 နံၣ်နီၤ, အဃိသတးန့ၣ် သရၣ်ဟဲခီၣ်ထံးခါန့ၣ် အိၣ်လၢ အိၣ်လၢ Omaha Nebraska 3 နံၣ် မ့ၢ်ဝံၤန့ၣ် ဟဲက့ၤပျီလၢ Lincoln ဖဲဖဲအံၤ အဃိသတးန့ၣ် အဝဲန့ၣ် သုမ့ၢ်တဟဲတုၤဘူးဝဲဒၣ် Lincoln Nebraska ဘၣ်န့ၣ်နီၤ, ပှၤကညီဖိဒီဒူၣ်စ့ၢ်ကီးလီၤ, အမုာ်စ့ၢ်ကီးလီၤနီၤ, ဒီးအဘူးဒီး Omaha လီၤနီၤ, အဝဲန့ၣ် တနၣ်ရံၣ်ကျဲလီၤမ့ၢ်နီၤ, တနၣ်ရံၣ်ကျဲ အဃိသတးန့ၣ် တနံၤညါအံၤလၢ ပမၤတၢ်ဟူးတၢ်ဂဲၤန့ၣ် ထံၣ်ဝဲဒၣ်လၢ ပှၤဟဲထီၣ်လၢ Omaha အိၣ်စ့ၢ်ကီးနီၤ, Omaha အိၣ်ဒီဒူၣ်နီၤ. အဃိသတးန့ၣ် ဖဲဖဲအံၤန့ၣ် ပှၤလၢယသ့ၣ်ညါအိၣ်ဝဲဒၣ်တဘျုးဂၤလီၤဆီဒၣ်တၢ်လၢအဝဲန့ၣ် ယသကိးသ့ၣ်မ့ၢ်နီၤ, သရၣ်ဖိမုၣ်ဒီးဝဲန့ၣ် ပထီၣ်ဘၣ်ကၠိတပူၤဃီနီၤ, ဘျီဒ်န့ၣ်လၢ Lincoln ပူၤန့ၣ် ပှၤလၢ ပှၤကၠိဖိလၢနသိၣ်လိဘၣ်မ့ၢ်ဂ့ၤ လၢပသ့ၣ်ညါဒၣ် ဆၣ်ပံ ဒီးအိၣ်ဒံးအဂၤမနုၤလဲၣ် မလဲၣ် သးပ့ၤနီၣ်အမံၤလံ, အအိၣ်ဘူးလီၤ မဟါကတနံၤတဲဘၣ် သးပ့ၤနီၣ်ပှၤမံၤကၠီလီၤတဲအီၤဒ်န့ၣ်, အဃိသတးန့ၣ် ပှၤလၢအဝဲန့ၣ် ပအိၣ်ဘၣ်လၢဒဲကဝီၤပူၤလၢဟဲအိၣ်ဖဲအံၤန့ၣ် အိၣ်န့ၣ်ဧါ, အဃိသတးန့ၣ် တကးဒံးဘၣ် အဝဲန့ၣ် စီၤနၢဖျါနီၤ, အဃိသတးန့ၣ် ယတထံၣ်ဝဲဒူၣ်န့ၣ်ဘၣ်နီၤ, ယဘၣ်သးထံၣ်ဆိကမိၣ်သး ယမ့ၢ်ဟဲန့ၣ် ယကထံၣ်ဘၣ်, အဃိသတးန့ၣ် တထံၣ်ဘၣ်နီၤ, ယဘၣ်သးထံၣ်ဘၣ်က့ၤနီၤ. ဒီးလၢတၢ်လီၢ်အဂၤန့ၣ်နီၤ ပှၤလၢအသ့ၣ်ညါသရၣ်န့ၣ် ကအိၣ်ဒီဒူၣ်နီၤ, သုမ့ၢ်ဟဲလၢမဲၢ်ရမိၢ်ဒဲကဝီၤန့ၣ် အါတက့ၢ်သုကသ့ၣ်ညါသရၣ်လီၤ. သရၣ်သိၣ်လိလၢအဝဲန့ၣ် FEC နီၤ, FEC ကၠိဘျီန့ၣ်နီၤ, FEC အီၤဒ်န့ၣ် အကဲ အဝဲန့ၣ်အထီဒ်လဲၣ် အကဲကၠိလၢမနုၤ Further Education Course အဝဲအ focus လၢမတၤဒ်လဲၣ်, ယအိၣ်လၢဒဲကဝီၤနာ်က့ ယတကျၢၤ focus လၢ ပတဲလဲၣ် တၢ်လိၣ် တၢ်လိၣ်ကၠီလိၣ်မ့ၢ်နီၤ, စဲးမၤလိထီၣ်တၢ်ထီၣ်ဆူညါမ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဒၣ်သရၣ်ဖးဒိၣ်နီၤ, တကဲဝဲဒၣ်မူတူစ့ဖိဘၣ်. အဃိသတးန့ၣ် ယတဲသရၣ်နီၤ, နမၤဒီးနခိၣ်သးဂံၢ်ဝဲအံၤ နဟါန့ၣ် ပှၤကန့ၢ်ကြီခိၣ်သးဒီးမၤဒီးဆ့ဖးဂီၤ ဒီးမုၢ်ဆါကပှၤကမၤလၢပှၤ comment လၢ မူတူစ့ဖိဒီး အမဲရကၤမူတူစ့ဖိမ့ၢ်နီၤ, အမဲရကၤမူတူစ့ဖိ. အဃိသတးန့ၣ် ပကတဲတၢ်လဲၣ်နီၤ, ပှၤတဝၢလၢဖဲအံၤနာ်က့နီၤ, အဝဲသ့ၣ်လၢအကစၢ်ဒၣ်ဝဲစ့ၢ်ကီးဟူးဂဲၤဒီးလၢအဝဲန့ၣ် ပှၤတဝၢလၢဖဲအံၤအဂီၢ်မ့ၢ်ဂ့ၤ, ဒီးလၢတၢ်မၤစၢၤလၢထံလီၢ်ကီၢ်ပူၤအဂီၢ်မ့ၢ်ဂ့ၤ, အဝဲသ့ၣ်ဟူးဂဲၤစ့ၢ်ကီးမ့ၢ်နီၤ. အဃိသတးန့ၣ် ယအဲၣ်ဒိးတဲဝဲဒၣ်လၢယသးခုနီၤ, လၢယဟဲဒီးအဝဲန့ၣ်ထံၣ်ဘၣ်ဝဲဒၣ်ပှၤတဝၢနီၤ, ပှၤလၢယသ့ၣ်ညါ, ယသ့ၣ်ညါ ပှၤလၢအသ့ၣ်ညါယၤလၢ YouTube ပူၤနီၤ, အိၣ်ဒီဒူၣ်နီၤ. အဃိသတးန့ၣ် ယဒိသကိးတၢ်ဂီၤအိၣ်မ့ၢ်နီၤ, နာ်က့တနီၤနီၤန့ၣ် တအိၣ်လၢယ phone ပူၤဘၣ်. အဃိသတးန့ၣ် အဝဲန့ၣ် ပှၤတနီၤနီၤတဲလၢ နတပာ်ထီၣ်ယဂီၤဘၣ်, နပာ်ထီၣ်လၢပှၤဂၤဂီၤ. အဃိသတးန့ၣ် လၢခံန့ၣ်နီၤ, သုမ့ၢ်အဲၣ်ဒိးလၢယပာ်ထီၣ်သုဂီၤန့ၣ် ဆှၢန့ၢ်ယၤလၢယ phone ပူၤမ့ၢ်နီၤ. အဃိသတးန့ၣ် အဝဲန့ၣ် တနံၤညါအံၤ ပလဲၤဟးအိၣ်ကိးဝဲဒၣ်နီၢ်ဝဲအံၤ နီၢ်ဖီဝါအမံၤ နီၢ်ဝါမိ နီၢ်ဝါမိနီၤ, ဘျီဒ်န့ၣ် အဝဲန့ၣ်သဲသဲနီၤ, ဒီး အဝဲန့ၣ် တံဝဲအံၤဟီဒ်န့ၣ် အကဲဒၣ်သဲသဲအပၢ်မ့ၢ်နီၤ. ဒီးအဝဲအံၤန့ၣ်လၢ ground ပူၤနီၤ, ground ပူၤစ့ၢ်ကီးနီၤ, အါတက့ၢ်ပှၤဒိတၢ်ဂီၤဒီးယၤလၢအကစၢ် phone ပူၤမ့ၢ်နီၤ, အဃိသတးန့ၣ် တအိၣ်လၢယအိၣ်ဘၣ်. အဝဲအံၤန့ၣ်ကဲဒၣ်ယဖိခွါနီၤ, ဒီးယသကိးမုၣ်အဖိမုၣ်နီၤ, အဃိသတးန့ၣ် ယၤအီၤဒ်န့ၣ် ယဖိအိၣ်ပိာ်ခွါခံဂၤ, အဝဲအီၤဒ်န့ၣ် အဖိအိၣ်ပိာ်မုၣ်ခံဂၤ, ပိာ်လိာ်သးခံလွံၢ်ဂၤန့ၣ် ဘၣ်ဂီၤလီၤ, အဒိၣ်ခံဂၤဒီး 12 ဂၤန့ၣ် ပိာ်လိာ်သးခံဘၣ်ဂီၤ. အဃိသတးန့ၣ် တနံၤညါအံၤန့ၣ် လဲၤဟးအိၣ်ကိးနီၢ်ဝဲအံၤစ့ၢ်ကီးနီၤ, ခဲမုၢ်ဆ့ၣ်န့ၣ် ကလဲၤအီၣ်သကိးမံၤ. တၢ်ပနီၣ်တဂ့ၤနီၤ, တၢ်ပနီၣ်န့ၣ်ဆူဝဲ, ဘၣ်ဃးတၢ်အီၣ်ဒ်သးပ့ၤနီၣ်တန့ၢ်ဘၣ်နီၤ, အဂၤတမံၤယဟဲအီၤန့ၣ် ပှၤတဲယၤလၢ ဆံးဆံးဝီဒီဒူၣ် ပှၤတဲယၤလၢ ကွၢ်လၢအဝဲန့ၣ် YouTube အီၤဒ်န့ၣ်ဖးဒိၣ်နီၤ, ထံၣ်လၢတၢ်ကျါဆံးဆံးဝီ အဃိသတးန့ၣ် နကွၢ်ခဲအံၤမၤသးကလီၤဖးဒိၣ်လီၤမ့ၢ်ဧါ. ဖျါဒိၣ်လီၤသီ ဖျါဒိၣ်လီၤသီကဲ အကဲဝဲဒၣ်နီၤ, ပ screen တဘ့ၣ်အီၤဒီးမဲာ်သးဘူးလိာ်သးန့ၣ်ဧါ, အဃိသတးန့ၣ် နမ့ၢ်ထံၣ်တၢ်ကျါအီၤဒ်န့ၣ် ဆံးစဲးဖိ သရၣ်ဒိၣ်အဝဲန့ၣ် တဲပျါတၢ်လၢအဂၤအိၣ်ဒံးဧါ, ဘၣ်ဃးထံလီၢ်ကီၢ်ပူၤတၢ်အိၣ်သးမ့ၢ်ဂ့ၤ, တၢ်နထံၣ်ဒ်လဲၣ်. ထံလီၢ်ကီၢ်ပူၤတၢ်အိၣ်သးဒ် မ့ၢ်ဘၣ်ကွၢ်လၢတၢ်အိၣ်သးဒ်လီၤသူၣ်တၢ်အုးဖးဒိၣ်ညါ, ဒီးပကဘၣ်ဆိကမိၣ်လီၤသကိး ကူၣ်သကိးကျဲ ဖဲပမၤသ့, ပထုးန့ၢ်ပဂံၢ်ပဘါဖဲအန့ၣ်တလီၢ်, ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်န့ၣ် ပပှၤကလုာ်ဘၣ်, ဘၣ်တၢ်ဘၣ်ပပှၤကလုာ်လၢမ့ၢ်စ့ၢ်ကီးတၢ်ဘၣ်ပှၤက့ၤလီၤ. မ့ၢ်အသိးဒိၣ်ဝဲတနံၤညါအံၤ အဘူးဒီးတနံၤညါအံၤ စံးဘျုးဘၣ် တၢ်ရဲၣ်တၢ်ကျဲၤခဲလၢာ် လဲၤသးဂ့ၤဘၣ်စးထီၣ်သီ လဲၤသးကဆူးကဆှၢ တစဲးတမှဲၤဘၣ်ဆၣ်နာ်က့ ကတၢၢ်ဝဲဝံၤဝဲဂ့ၤဘၣ်ဘၣ် စံးဘျုးစံးဖှိၣ်ဘၣ်ဝဲ ဒီကရိၣ်မဲခဲလၢာ် အဒိၣ်ကတၢၢ် စံးဘျုးကစၢ်ယွၤလၢပၢဆှၢဝဲ လၢတနံၤမုၢ် ပှၤတဝၢတၢ်ဖံးတၢ်မၤတၢ်ဟူးတၢ်ဂဲၤ တၢ်ဘျုးလီၤ. မ့ၢ် နမ့ၢ်တတဲဒ်ယဆိကမိၣ်လၢမုၢ်ထူစ့ဖိလီၤ. မုၢ်ထူစ့ဖိဒ် အိၣ်လၢအခီၣ်ထံးတဘူၣ်ဘၣ်, မ့ၢ်အိၣ်ဒ်ကနၣ်တညီဘၣ် အဃိသတးန့ၣ် အဝဲန့ၣ်သရၣ်နီၤ, ပသ့ၣ်ညါအမံၤလၢသရၣ်ပိာ်မူမ့ၢ်နီၤ, အဃိသတးန့ၣ် အိၣ်လၢ Lincoln, Nebraska နီၤ, သုမ့ၢ်ထံၣ်အဝဲန့ၣ် သရၣ်ခိၣ်ကဒိဒီးမဲာ်ကးဒီး ဆ့ဖးဂီၤဟးလၢအမဲရကၤအိၣ်ဒီး ဆိကမိၣ်လၢမုၢ်ထူစ့ဖိတဂ့ၤနီၤ. အဃိသတးန့ၣ်နီၤ တဟါညါအံၤန့ၣ် ယတမၤဝဲဒၣ်တၢ်ကစီၣ်လီၤတိၢ်လီၤဆီဘၣ်မ့ၢ်နီၤ, ကဲဝဲဒၣ်ဘၣ်လၢ ယဟဲဟးအိၣ်သကိးဒီးသမူသကိးဒီး အဝဲန့ၣ်ပှၤတဝၢဒံးအဃိသတးန့ၣ်မ့ၢ်နီၤ, နာ်က့သ့ၣ်အဲၣ်ဒိး introduce န့ၢ်သုလၢ မုၢ်ထူစ့ဖိလၢအတမ့ၢ်မုၢ်ထူစ့ဖိဘၣ်နီၤ. ငါမဟုတ်တဲ့ငါ, ငါမဟုတ်တဲ့ငါနီၤ, မုၢ်ထူစ့ဖိလၢတမ့ၢ်မုၢ်ထူစ့ဖိဘၣ်, ဒီးအဝဲန့ၣ် တနံၤညါအံၤန့ၣ် စံးဘျုးက့ၤဝဲဒၣ်အဝဲန့ၣ် Lincoln, Nebraska နီၤ, ကညီတဝၢမ့ၢ်ဂ့ၤ, ဒီးပှၤလၢအဟဲကွၢ်ကီဒၣ်ကိးဂၤနီၤ, ထၢနုာ်ဝဲဒၣ်သိမၤဘူၣ်နီၤ, အအါအစှၤန့ၣ် ပတတဲဘၣ်မ့ၢ်နီၤ, ပှၤသးသးအိၣ်လီၤနီၤ, ဘၣ်မနုၤဃိလဲၣ် ဟးလၢ ground ကပၤနီၤ, သူၣ်ဘီၣ်သးစၢ်နီၤ တဲဒၣ်စ့တအိၣ်ဘၣ်နီၤ, ဒီးတၢ်ဂ့ၢ်ကီတအိၣ်ဘၣ်, ဘၣ်မနုၤဃိလဲၣ် ဖဲလၢပကဲသူၣ်ဘီၣ်သးစၢ်ဂၤ ပထီၣ်ကၠိဟါန့ၣ် ပစ့တအိၣ်ယံၤဘၣ်နီၤ, ဘၣ်ဘျီခီလဲၤလၢမူန့ၣ် ဃ့မိၢ်စ့ ဃ့ပၢ်စ့တန့ၢ်ဘၣ်န့ၣ်နီၤ, ဟးကွၢ်အီခါအီခါအိၣ်စ့ၢ်ကီးလီၤနီၤ, အဃိသတးန့ၣ် အဝဲန့ၣ်မ့ၢ်ဒၣ်လီၤလၢပကတဲတၢ်လဲၣ် ယမ့ၢ်လဲၤဒၣ်မူဒ်လၢယဟးထၢဒၣ်သိမၤဘူၣ်န့ၣ် မ့ၢ်ဒၣ်လီၤလၢဒ်သိးအီသုပှ့ၤအီၣ်ရၣ်နီၤ, ဒီးအဘျဲၣ်မ့ၢ်အိၣ်တ့ၢ်တဘါခံဘါနီၤ, ဒီးသုဟ့ၣ်လီၤ, ဒီးတၢ်တဘါခံဘါလၢပှၤဟဲလၢအကယၤပာ်ဖှိၣ်န့ၣ် ကဲထီၣ်တပီၢ်ခံပီၢ်နီၤ, ဒီးတၢ်သ့ၣ်တဖၣ်န့ၣ် ကကဲဘျုးဝဲဒၣ်ဖးဒိၣ်ညါလၢပမ့ၢ်ဆှၢလီၤလၢထံလီၢ်ကီၢ်ပူၤမ့ၢ်နီၤ, အဃိသတးန့ၣ် လၢပဝဲအဂီၢ်နီၤ မ့ၢ်ကဲတၢ်ဘျဲၣ်အစဲၣ်နာ်က့ဒီး ပှၤလၢအိၣ်လၢထံလီၢ်ကီၢ်ပူၤဒီးဘၣ်ဃ့ၢ်မှံဟးဖျိးအဂီၢ်န့ၣ်နီၤ, မ့ၢ်ဝဲဒၣ်အဝဲန့ၣ် ပတဲတၢ်လဲၣ် ကိၣ်မၤနါမ့ၢ်နီၤ, မ့ၢ်ဒၣ်ကိၣ်လၢတနံၤဂီၤတနံၤဂီၤလၢအရ့ဒိၣ်မ့ၢ်နီၤ, အဃိသတးန့ၣ် ယဆိကမိၣ် ယ လၢဖဲ ယဆိကမိၣ်လၢ မုၢ်ထူစ့ဖိစ့ၢ် ယဆိကမိၣ်လၢဟဲအါထီၣ်တဂၤခီ တဂၤခိၣ်သးဂ့ၤတမးဂ့ၤဘၣ် ခိၣ်သးဂ့ၤပှဲၤလီၤ, တဂၤခိၣ်သးဂ့ၤတမးဘၣ်, အတပိာ်စ့ၢ်ကီးဝဲန့ၣ် မ့ၢ်အီၤလၢအခံဘၣ် အဃိသတးန့ၣ် အဂၤအံၤန့ၣ် လၢအမၤစၢၤဝဲန့ၣ် ပှၤကညီလီၤမ့ၢ်နီၤ, တၢ်မိၣ်ယါမ့ၢ်အီၤလၢ တၢ်မိၣ်ယါမ့ၢ်အီၤလၢ ဘျၢၣ်လၢခိၣ်သးဃံန့ၣ် Okay နီၤ, မ့ၢ်က့တဟါညါအံၤန့ၣ်နီၤ အိၣ်ဒၣ်လၢဟဲကတိၤသကိးတၢ်ဒီးသုနီၤ, ဒီးသိမၤဘူၣ်လၢပဒိးန့ၢ်ဖဲအံၤန့ၣ်နီၤ ကိးဝဲဒၣ်တမၢခံပီၢ်ထဲန့ၣ်မ့ၢ်နီၤ, ပမ့ၢ်ပာ်ဖှိၣ်ခဲလၢာ်န့ၣ် တမၢလွံၢ်ပီၢ်မ့ၢ်နီၤ, ဘၣ်ဆၣ်ဒီးခီဖျိလၢပှၤမၤဝဲဒၣ် တၢ်ဃုအါထီၣ်စ့ဝဲအံၤ အဂ့ၢ်ကျိၤခိၣ်သ့ၣ်ဖဲအံၤန့ၣ် ကဲဒၣ်လၢအဝဲသ့ၣ်ကဒုးအိၣ်ထီၣ်ကညီဝဲၤဒၢမ့ၢ်နီၤ, အဃိသတးန့ၣ် ပဟ့ၣ်လီၤဒၣ်သိမၤဘူၣ်လၢပဟးထၢအကျါန့ၣ် ခံပီၢ်လၢအဝဲသ့ၣ်အိၣ်မ့ၢ်နီၤ, ဒီးပစံးဘျုးအဝဲသ့ၣ်လၢ အဝဲသ့ၣ်ပတဲတၢ်လဲၣ် ဟ့ၣ်ပှၤတၢ်ခွဲးတၢ်ယာ်ဒီး အဝဲန့ၣ်လၢပထၢသိမၤဘူၣ်တခါအံၤမ့ၢ်နီၤ, တဘျီခီန့ၣ် ယယီၤသးကဲအဃိသတးန့ၣ် ယမ့ၢ်ဟးလၢမူန့ၣ်နီၤ ယဆိကမိၣ်လၢ ပှၤမ့ၢ်သ့ၣ်ညါယၤ ပှၤမ့ၢ်ဟဲဟ့ၣ်သိမၤဘူၣ်န့ၣ် ဝံၤလီၤ, ဘၣ်မနုၤဃိလဲၣ် ပှၤမၤဝဲဒၣ်တၢ်ရဲၣ်တၢ်ကျဲၤန့ၣ် ပှၤတၢ်ဂ့ၢ်ခိၣ်သ့ၣ်အိၣ်နီၤ, အဃိသတးန့ၣ် တအဲၣ်ဒိးလဲၤဒီးအဝဲန့ၣ် မၤဘၣ်ဒိဝဲဒၣ်ပှၤတၢ်ရဲၣ်တၢ်ကျဲၤဘၣ် ဒ်လဲၣ်ဂ့ၤသ့ၣ်န့ၣ်နီၤ, ပကဲဒၣ်ပှၤကညီဖိနီၤ ပနၢ်ပၢၢ်လိာ်သးနီၤ ဒီးတၢ်ဂ့ၢ်ကီန့ၣ်နီၤ ပမၤသကိးဝဲဒၣ်အဃိသတးန့ၣ်နီၤ တၢ်ကဲထီၣ်လိၣ်ထီၣ်ဝဲဒၣ်နီၤ He is twin. ဒီးတဃံး တၢ်ခါအံၤန့ၣ် အညၣ်သူယဲၢ်နီၤ, မုၢ်ထူစ့ဖိလၢအဝါယဲၢ်နီၤ, အဃိသတးန့ၣ် အတဃံးနာ်က့ နခွဲးဖးဘၣ်လီၤ အညၣ်သူဒိၣ်စဲးတဂၤ ဒီးအညၣ်ဝါဒိၣ်စဲးတဂၤ, အညၣ်ဝါတစဲးဂၤန့ၣ် ကဲ NCA, အညၣ်သူတစဲးဂၤန့ၣ်နီၤ တကဲ NCA ဘၣ်. Say hi to သရၣ်နီၤ, ကူၣ်စံၣ်, hello နီၤ, အဝဲန့ၣ်ပှၤသ့ၣ်ညါသရၣ်ကပၤဘျုးဧါနီၤ. အမူတူစ့ဖိအသွံၣ်ဒိတစဲး, ထူကၠီၤ, နလိယီၤဂၤကပျးလီၤ. Okay နၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးလၢခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်အံၤန့ၣ် ကပာ်ဖျါထီၣ်က့ၤဒၣ်တၢ်ကစီၣ်လၢတနံၤဂီၢ်တနံၤဂီၢ်နီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ subscribe လၢ channel ဖီလာ်နီၤ, ဒီးအဝဲန့ၣ် ခဲမုၢ်ဆ့ၣ်မးကထံၣ်လိာ်သး, bye bye.